Hello ဟါလၢအဂ့ၤ ကိးဒံနီၢ်ဂၤဒဲးနီၤ. ကဲ အိၣ်ဆူၣ်အိၣ်ချ့ဧါ, အိၣ်ဆူၣ်အိၣ်ချ့ဧါ ဒီပုၢ်ဝဲၢ်သ့ၣ်. လဲၤတၢ်မၤဟဲက့ၤလီၤဘှံးလီၤတီၤဧါနီၤ. ယၤနာ်က့ တနံၤတနံၤယမၤမတၤဒ်လဲၣ် ယလီၤဘှံးက့, လဲၤတၢ်မၤဟဲက့ၤအီၤန့ၣ် ယဖိခံဂၤန့ၣ် မုၢ်ဆါခီန့ၣ် အကစၢ်ကွၢ်လိာ်သးခံဂၤလီၤမ့ၢ်နီၤ. ယလဲၤတၢ်မၤဒီနံၤဒီနံၤန့ၣ် အဝဲသ့ၣ်အိၣ်ဟံၣ်ဒီး အကစၢ်ကွၢ်လိာ်သးလီၤအဃိန့ၣ် ဟါလီၤခီန့ၣ် ယဟဲက့ၤအီၤန့ၣ် ယဟးစၢၤအီၤတၢ်ချၢတစဲး, လဲၤပှ့ၤအီၣ်ဒၣ်တစဲးဖိနီၤ. ကဲ ခဲအံၤန့ၣ် ပကတဲဘၣ်ဃးဝဲဒၣ်လၢနီၤ 2024 နီၤ တၢ်ဃုထၢအဂီၤန့ၣ် မတၤသ့ၣ်တဖၣ်နုာ်လီၤဝဲဒၣ်တၢ်ဃုထၢလဲၣ်နီၤ. Who is running for president in 2024 နီၤ လၢကီၢ်အမဲရကၤနီၤ. Okay နီၤ ယကဝဲန့ၣ် restart တစဲးဖိနီၤ ယ Facebook လီၤမၢ်ကဒီးလၢမနုၤဃိလဲၣ်. Hello, hello. Sorry နီၤ ယ Facebook page ဒိးဝဲန့ၣ် အဘၣ်မတၤဒ်လဲၣ်နီၤ ယကဟ့ၣ်အတစဲးကၢ်ဖိနီၤ ယကမၤဘၣ်စဲး. Okay နီၤ ယ Facebook ဒၣ်ဝဲ အဝဲလၢတ current post ပြဲးန့ၣ် အတနုာ်လီၤဘၣ်လၢမတၤဒ်ဃိလဲၣ်သ့ၣ်ညါဘၣ်လံ. ယဖိမၢယမၤန့ၢ်ဒၣ်စဲးအဃိန့ၣ် ဝံသးစူၤ က့ၤက့ၤအီၤလၢဖဲန့ၣ်ဖိခွါ. Close the door. Okay နီၤ 2024 ဒၣ်ဝဲန့ၣ်နီၤ ပှၤလၢအနုာ်လီၤဝဲဒၣ်တၢ်ဃုထၢအကျါန့ၣ်နီၤ ဆိကတၢၢ်တဂၤန့ၣ် Joe Biden နီၤ Joe Biden နာ်က့သ့ၣ် အသးပှၢ်တဃဲၣ်လံနာ်က့သ့ၣ်နီၤ ကဒိဃုထၢကဒါက့ၤအသးလၢ 2024 ဒံးအဃိန့ၣ် ပကကွၢ်ဝဲဒၣ်စဲးဖိနီၤ. Okay နီၤ သုထံၣ်ဧါနီၤ that is the first one နီၤ အဝဲအံၤန့ၣ် Joe Biden နီၤ ဒီး Joe Biden တဝဲန့ၣ် အဝဲကဲဝဲဒၣ် ကီၢ်ခိၣ်ခံဂၤတဂၤနီၤ Vice President တဝဲန့ၣ် ဃိးနံၣ်ညါလၢ Obama ပၢတၢ်ခါန့ၣ် ဒီးအဝဲတဝဲန့ၣ်နီၤ ကဲထီၣ်ဘၣ်ဝဲဒၣ် ကီၢ်ခိၣ်တဝဲနီၤ လၢ 2020 ဧါ 20, 21, 22, 23 နီၤ 2020 ဖဲန့ၣ်မ့ၢ်ဧါနီၤ အဃိန့ၣ်နီၤ Joe Biden ခဲအံၤန့ၣ် အသးပှၢ်တဃဲၣ်လံနီၤ အဝဲသးနံၣ်အိၣ်ဝဲဒၣ် 80 ညါနီၤ အဝဲသးနံၣ်အိၣ်ဝဲဒၣ် 80 ဒီးအဝဲမ့ၢ်ဝဲဒၣ် Democratic နီၤ Democratic အဝဲ political party နီၤ အ party န့ၣ်မ့ၢ်ဝဲဒၣ် Democratic ဒီးအဝဲတဝဲန့ၣ် ဘၣ်တၢ် confirm ဝဲဒၣ်နီၤ စံးတၢ်န့ၣ် ဘၣ်တၢ်ပာ်ဂၢၢ်ပာ်ကျၢၤဝဲဒၣ်လၢအဝဲနုာ်လီၤကဒီးဝဲဒၣ်တၢ်ဃုထၢဆူညါတဝီနီၤ. အဃိသတးန့ၣ် ယဆိကမိၣ်ဒ်တနံၣ်ညါအံၤဒ် Joe Biden ဒ် ပှၤလၢအဆိကမိၣ်လၢ Joe Biden ကနၢၤဒ်ဆူညါတဝီအိၣ်ပှဲၤဂၤလဲၣ်. မ့မ့ၢ်ယၤဒ်ဆိကမိၣ်ဒ်အတနၢၤလၢၤဘၣ်နီၤ. ဘၣ်မနုၤဃိလဲၣ်နီၤ အဝဲ ပၢတၢ်ခါနာ်က့သ့ၣ် အ rating သ့ၣ်တဖၣ်လိၤနီၤ စံးတၢ်န့ၣ် ပှၤတစဲးအီၤဘၣ်. ဘျီဒ်န့ၣ် အဂၤတမံၤန့ၣ်နီၤ အဝဲအသးပှၢ်လံနီၤ အဝဲသးနံၣ်အိၣ်ဝဲဒၣ် 80 ညါလံနီၤ အဝဲသးနံၣ် 80 ညါလံ အဃိသတးန့ၣ် ယဆိကမိၣ်န့ၣ် Joe Biden န့ၣ် ဘၣ်လဲၤဝဲဒၣ်လၢ ဘၣ်အိၣ်ဘှံးအိၣ်သါလၢဟံၣ်လံမ့ၢ်နီၤ အကဲဒၣ်ဖုဖုလံမ့ၢ်နီၤ ဘၣ်အိၣ်ဘှံးအိၣ်သါလၢဟံၣ်နီၤ. နကဲကီၢ်ခိၣ်ရၢ နသးနံၣ် 80 နဟးထီၣ်က့ၤလီၤ နကမၤတၢ်ဆၢတဲာ်ပပ့ၤဆှၣ်နမၤတပ့ၢ်ဘၣ်နီၤ. ဒီးနကွၢ်စၢ်ဝဲ အဝဲမ့ၢ်လဲၤတၢ်အိၣ်ဖှိၣ်သ့ၣ်မတၤသ့ၣ်န့ၣ်နီၤ လီၤဂာ်လၢအဟးထီၣ်က့ၤလီၤမးန့ၣ်တဘၣ်ဘၣ် လဲၤလၢအမဲာ်ညါ လဲၤလၢမုၢ်ထီၣ်မုၢ်နုာ်ဧါနီၤ ဃးခိၣ်ဃးခံမးန့ၣ်တဘၣ်ဘၣ်နီၤ. အဃိသတးန့ၣ် ယဲတၢ်ဆိကမိၣ်ဒ်န့ၣ် Joe Biden တကြၢးကဲဝဲဒၣ်ကီၢ်ခိၣ်လၢၤဘၣ်နီၤ အဝဲန့ၣ် ဒီး ဆူညါတဂၤနီၤ ဆူညါတဂၤဒ်န့ၣ်မ့ၢ်ဒၣ် Donald Trump နီၤ, okay နီၤ, ပှၤလၢဒိဃုထၢသးနုာ်လီၤဝဲဒၣ်တၢ်ဃုထၢလၢ 2024 အဂီၢ်န့ၣ် Donald Trump နီၤ, Donald Trump န့ၣ် အမံၤဟူသၣ်ဖျါဒိၣ်မးနီၤ, တချုးလၢ ကဲထီၣ်ကီၢ်ခိၣ်ဒံးဘၣ်ဒၣ်လဲာ်န့ၣ် Donald Trump န့ၣ် အဝဲအမံၤဟူသၣ်ဖျါဒၣ်ဒိၣ်မးလၢ New York သ့ၣ် Manhattan သ့ၣ် အဝဲမ့ၢ်ဝဲဒၣ် သထ့ဖးဒိၣ်တဂၤနီၤ, real estate နီၤ, developer နီၤ, မ့ၢ်ပှၤလၢအသူၣ်ထီၣ်ဝဲဒၣ်သၢဂိၤသၣ်ဂိၤသ့ၣ် မၤမုၢ်ကျိၤဝဲၤကွာ် စီးပွားရေး သ့ၣ်နီၤ, အမံၤဒိၣ်ဒိၣ်မးဒီးပှၤအဲၣ်အီၤအိၣ်ဒီဒူၣ် ပှၤစဲးအိၣ်ဒီဒူၣ်အသိးန့ၣ် ပှၤသးဟ့အီၤအိၣ်ဒီဒူၣ်စ့ၢ်ကီးနီၤ, ဘၣ်ဆၣ်ဒီးအဝဲ လၢအထီၣ် presidency န့ၣ်နီၤ အါတက့ၢ်ပှၤ support န့ၣ်မ့ၢ်ဒၣ် Republican နီၤ, ဒီးကီၢ်ခိၣ် Donald Trump န့ၣ် အဝဲကဲဝဲဒၣ်ကီၢ်ခိၣ် 4 နံၣ်နီၤ, 4 နံၣ်ဝံၤအီၤဒ်န့ၣ် နုာ်လီၤတၢ်ဃုထၢခံဝီတဝီန့ၣ် အဝဲ ရှုံးဝဲဒၣ်နီၤ Joe Biden နီၤ, ဘၣ်ဆၣ်ဒီးနီၤ ပှၤတဂၤလၢအမဲရကၤတဂၤန့ၣ် အကဲဝဲဒၣ် citizen န့ၢ်ဝဲဒၣ် two terms နီၤ, sorry, citizen မ့ၢ် အကဲကီၢ်ခိၣ်န့ၢ်ဝဲဒၣ် two terms မ့ၢ်ဧါ, ခံဝီမ့ၢ်ဧါ, အဃိန့ၣ် အဝဲကဲဒၣ်တဝီဝံၤလံ ဒီးဒိဃုထၢဝဲဒၣ်အသး ရှုံးနာ်က့ ခဲအံၤန့ၣ် အဝဲကဒိဃုထၢဝဲဒၣ်အသးအသီတဝီကဒီးန့ၣ်လီၤနီၤ. အဃိန့ၣ် Donald Trump ဟီဒ်န့ၣ် အသးနံၣ်ဝဲဒၣ် 76 နံၣ်နီၤ, ဒီးအဝဲမ့ၢ်ဝဲဒၣ် Republican Party တဂၤ, ဒီးအဝဲ candidacy အီၤဒ်န့ၣ် ဘၣ်တၢ် confirm ဝဲဒၣ်လံနီၤ, အဝဲတၢ်ဝဲန့ၣ် ပာ်ပနီၣ်ဝဲဒၣ်လံနီၤ, အဝဲန့ၣ်နီၤ ဘၣ်ကွၢ်ဆၢၣ်မဲာ်ဒၣ်တၢ်ဒီဒူၣ်ညါနီၤ, ဘၣ်တၢ် impeach ဝဲဒၣ်အီၤနီၤ, စံးတၢ်န့ၣ်နီၤ ဘၣ်တၢ်ကျဲးစၢးထုးလီၤဝဲဒၣ်အီၤလၢအ office နီၤ, ဘၣ်တၢ်ကျဲးစၢးထုးလီၤလၢအလီၢ်အလၤန့ၣ် ခံဘျီညါနီၤ, ခံဘျီညါဒီး ခဲအံၤစ့ၢ်ကီးန့ၣ် အဝဲဘၣ်ကွၢ်ဆၢၣ်မဲာ်ဒၣ်တၢ်လိာ်ကွီၢ်သ့ၣ်မတၤသ့ၣ် ဒီဒူၣ်ဒီထၢဒၣ်ဝဲနီၤ, ဒီး အဝဲန့ၣ် မ့ၢ်ဝဲဒၣ်ကီၢ်ခိၣ် Donald Trump အဂ့ၢ်, okay ဒီးဆူညါတဂၤလၢအနုာ်လီၤဝဲဒၣ်တၢ်ဃုထၢန့ၣ် Ron DeSantis နီၤ, အဝဲန့ၣ်မ့ၢ်ဝဲဒၣ် Ron DeSantis, Ron DeSantis အီၤန့ၣ်နီၤ ဘၣ်ယၤအဝဲမ့ၢ်ဝဲဒၣ် Florida governor နီၤ, ပှၤလၢအအိၣ်လၢ Florida ရှဲန့ၣ် သု governor နီၤ, အဝဲန့ၣ်မ့ၢ်ဝဲဒၣ် Ron DeSantis ဒၣ်ဝဲနီၤ, အဝဲန့ၣ်နုာ်လီၤစ့ၢ်ကီးဝဲဒၣ် တၢ်ဃုထၢလၢ 2024 အဂီၢ်နီၤ, လၢကကဲထီၣ်ဒၣ်ကီၢ်ခိၣ်, Ron DeSantis အီၤဒ်န့ၣ် အသးနံၣ်အိၣ်ဒၣ် 44 နံၣ်ဒ်လီၤ, ဒီးအကဲဒၣ် Republican နီၤ, 44 နံၣ်န့ၣ် အသးတပှၢ်ပသ့ၣ်ဒံးဘၣ်နီၤ, အဃိသတးန့ၣ် ယဆိကမိၣ်အမဲရကၤဖိမ့ၢ်ဃုထၢကီၢ်ခိၣ်န့ၣ် ဘၣ်ဃုထၢဝဲဒၣ်အသးနံၣ် 40 ဒီး 50 60 အဘၢၣ်စၢၤထဲန့ၣ်လီၤ. ဘၣ်မနုၤဃိ တုၤမ့ၢ်နကဲနထီၣ်ကီၢ်ခိၣ် နကွၢ်စၢ်ကွၢ် Obama အညၣ်သူနီၤ, အခိၣ်ဆူၣ်သူနီၤ, အထီၣ်ကီၢ်ခိၣ်န့ၢ်ဝဲဒၣ် 8 နံၣ်န့ၣ် အခိၣ်ဆူၣ်ဝါလၢနီၤ, အဃိသတးန့ၣ် တၢ်လၢနကဲကီၢ်ခိၣ်ရၤ နဘၣ်ဆိကမိၣ်တၢ်အါမးနီၤ, နကဘၣ်ဆၢတဲာ်တၢ်အါမး တၢ်ကိၢ်တၢ်ဂီၤအါမးနီၤ, တမ့ၢ်တၢ်ညီဘၣ်. အဃိသတးန့ၣ်နီၤ ကဘၣ်မ့ၢ်ပှၤလၢအပ့ၢ်ဆှါဒီးအခိၣ်နူာ်စံၣ်ဒီးအသးစၢ်မးနီၤ. အဃိန့ၣ် Ron DeSantis အီၤဒ်န့ၣ် မ့ၢ်ဝဲဒၣ် Florida governor, အဝဲနုာ်လီၤစ့ၢ်ကီးဝဲဒၣ်လၢတၢ်ဃုထၢဒီး အဝဲအသးနံၣ်ဝဲဒၣ် 44 နံၣ်, အ party အီၤဒ်န့ၣ်နီၤ မ့ၢ်ဝဲဒၣ် အဝဲအ party အီၤဒ်န့ၣ်နီၤ မ့ၢ်ဝဲဒၣ် Republican နီၤ, အဝဲစ့ၢ်ကီးန့ၣ်နီၤ ပှၤလၢအ support သ့ၣ်တဖၣ်န့ၣ် ဒ်သိးစ့ၢ်ကီးဝဲဒၣ်လၢပှၤ support Trump လီၤမ့ၢ်နီၤ, Republican လီၤ. ဒီးမ့မ့ၢ်လၢ Democrat တပၤန့ၣ် တစဲးဘၣ်. Okay ဆူညါတဂၤန့ၣ် မ့ၢ်ဒၣ် Tim Scott နီၤ, Tim Scott ဟီဒ်န့ၣ်နီၤ အဝဲသးနံၣ်ဝဲဒၣ် 57 နံၣ်, ဒီးအဝဲမ့ၢ်စ့ၢ်ကီးဝဲဒၣ် Republican တဂၤနီၤ, ဒီးအဝဲ candidacy နီၤ စံးတၢ်န့ၣ် အဝဲနုာ်လီၤဝဲန့ၣ်နီၤ ဘၣ်တၢ် confirm ဝဲဒၣ်လံ. ဒီးအဝဲတဝဲန့ၣ်နီၤ မ့ၢ်ဝဲဒၣ် South Carolina Senator နီၤ, Tim Scott န့ၣ် ကဲဒၣ် South Carolina Senator တဝဲ. အဃိန့ၣ်နီၤ အဝဲနုာ်လီၤစ့ၢ်ကီးဝဲဒၣ်နီၤ တၢ်ဃုထၢတဘျီညါအံၤနီၤ, အဃိန့ၣ် ပကကွၢ်စၢ်ကွၢ်နီၤ အဝဲအဂ့ၢ်အကျိၤဒ်တသ့ၣ်ညါထဲန့ၣ်ကဲဆိဘၣ်. Okay နီၣ်ဂံၢ်ယဲၢ်န့ၣ် အပိာ်မုၣ်နီၤ, ဒီးပတထံၣ်ကြီဝဲဒၣ် လၢစးထီၣ်လၢစိၤခီၣ်ထံးတုၤလၢခဲအံၤန့ၣ် အမဲရကၤတဝဲန့ၣ် အ president န့ၣ် အပိာ်မုၣ်တအိၣ်နီတဂၤဒံးဘၣ်နီၤ. အမဲရကၤထံကီၢ်န့ၣ် မ့ၢ်ထံကီၢ်သီတဘ့ၣ်လီၤ. အသးနံၣ်အိၣ်ဒၣ် 200 ဘျဲၣ်ထဲန့ၣ်ဒံးလီၤနီၤ. ဒီးအဝဲန့ၣ်နီၤ မ့ၢ်ဒၣ် Nikki Haley, Nikki Haley န့ၣ် အဖျဲးဒိၣ်မး, အဝဲန့ၣ်နီၤ မ့ၢ်ဝဲဒၣ် ပတဲတၢ်လဲၣ် အဝဲမၤတၢ်လၢ UN အကဲဝဲဒၣ် UN representative တဘျီက့မ့ၢ်နီၤ. ဒီးအဝဲသးနံၣ်ဝဲဒၣ် 51 နံၣ် အကဲဒၣ် Republican နီၤ. ဒီးအဝဲစ့ၢ်ကီးန့ၣ် တဘျီခါကဲဒၣ် South Carolina governor စ့ၢ်ကီး, အကဲဒၣ် US ambassador to the United Nations စ့ၢ်ကီးနီၤ, လၢ President Trump အတၢ်ပၢဖီလာ်အခါန့ၣ်နီၤ. ဒီးအဝဲနုာ်လီၤဝဲဒၣ်နီၤ လၢ candidacy လၢကဒိဃုထၢဝဲဒၣ်အသး လၢ 2024 တၢ်ဃုထၢဝဲန့ၣ်လီၤ. ကဲ ဆူညါတဂၤ ဆူညါတဂၤန့ၣ် အဝဲန့ၣ်မ့ၢ်ဝဲဒၣ် Mike Pence နီၤ. Mike Pence အီၤဒ်န့ၣ် တဘျီခါန့ၣ် အဝဲကဲဒၣ်ကီၢ်ခိၣ်ခံဂၤတဂၤလၢ Donald Trump ပၢတၢ်ခးမ့ၢ်ဧါနီၤ. ဒီး အိ ပစိၤပစိၤ sorry, ဒီး Mike Pence အီၤဒ်န့ၣ် အဝဲအသးနံၣ်အိၣ်ဝဲဒၣ် 63 နံၣ်, ဒီးအဝဲမ့ၢ်ဒၣ် Republican နီၤ, ဒီးပသ့ၣ်ညါတ့ၢ်လံ အဝဲတဘျီခါမ့ၢ်ဝဲဒၣ် ကီၢ်ခိၣ်ခံဂၤတဂၤမ့ၢ်နီၤ. Okay, ဒီးဆူညါတဂၤန့ၣ် Robert Kennedy Jr. နီၤ, နွံဂၤတဂၤနီၤ, နီၣ်ဂံၢ်နွံဂၤတဂၤန့ၣ် မ့ၢ်ဝဲဒၣ် Robert Kennedy Jr. နီၤ. ဒီးပှၤနုာ်လီၤန့ၣ်နီၤ, နထံၣ်ဝဲဒၣ်ဝဲဒၣ် Republican လဲၤလဲၤလီၤ. ဘၣ်မနုၤဃိလဲၣ်, မ့မ့ၢ်လၢ Democrat အီၤဒ်န့ၣ် Joe Biden ကဲဘၣ်စၢၤကီၢ်ခိၣ်လံမ့ၢ်နီၤ. အဃိန့ၣ် အဝဲမ့ၢ်ကဒိဃုထၢဒံးအသးအီၤဒ်န့ၣ် ပှၤဂၤတလိၣ်နုာ်လီၤလၢၤဘၣ်. ဘၣ်ဆၣ်ဒီး Joe Biden မ့ၢ်တဲလၢအတဒိ အတနုာ်လီၤဒိဃုထၢသးလၢၤဘၣ်န့ၣ် Democrat အဂၤသ့ၣ်တဖၣ်ကနုာ်လီၤလီၤ. အနီၢ်ကီၢ်န့ၣ် အကြၢးပျဲဝဲဒၣ် Democrat အဂၤသ့ၣ်တဖၣ်နုာ်လီၤဃုထၢမ့ၢ်နီၤ. ဘၣ်သ့ၣ်သ့ၣ်နီၤ တၢ်ခွဲးတၢ်ယာ်အိၣ်လၢကနၢၤဒံးနီၤ. ဘၣ်ဆၣ်ဒီး Joe Biden တဝဲ ပှၤတစဲးအီၤထဲအံၤဘၣ်အဖီခိၣ်န့ၣ်နီၤ, မ့ၢ်အကနၢၤဒံးဧါန့ၣ် ကဲထီၣ်ဝဲဒၣ်တၢ်သံကွၢ်ဖးဒိၣ်တခါနီၤ. Okay, Robert F Kennedy Jr. အီၤဒ်န့ၣ် အဝဲအသးနံၣ်အိၣ်ဝဲဒၣ် 69 နံၣ်လံနီၤ, 71 ပှဲၤလီၤနီၤ, 69 နံၣ်လံ, အကဲဒၣ် Democratic နီၤ, ဒီး Robert F Kennedy Jr. နီၤ, အဝဲမ့ၢ်ဝဲဒၣ် John F Kennedy နီၤ, President John F Kennedy အဖိဒိၣ်နီၤ, အဖိဒိၣ်နီၤ, ဒီးအဝဲ အပၢ်န့ၣ်မ့ၢ်ဒၣ် Robert F Kennedy နီၤ. အဃိသတးန့ၣ် အဝဲပကတဲတၢ်လဲၣ် မ့မ့ၢ်ပှၤတဂၤအံၤဒ်န့ၣ် ဟဲလီၤစၢၤဝဲဒၣ်လၢပှၤဂဲၤထံရူၢ်ကီၢ်သဲးအဒူၣ်အထၢလီၤနီၤ. အကစၢ် အတံၤဒၣ်လဲာ်နီၤ, အတံၤဒၣ်လဲာ်နီၤ မ့ၢ်ဝဲဒၣ် ကီၢ်ခိၣ်တဂၤမ့ၢ်နီၤ, John F Kennedy န့ၣ် ဘၣ်တၢ်ခးသံအီၤမ့ၢ်နီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ် Robert F Kennedy အသးနံၣ်အိၣ်ဝဲဒၣ် 69 နံၣ် ဒီးအကဲဒၣ် Democratic Party တဂၤ. အိ ယဆိကမိၣ် Democratic နုာ်လီၤတန့ၢ်ဘၣ်, နုာ်လီၤန့ၢ်မးန့ၣ်နီၤ. Oh, that's interesting နီၤ, လီၤထံၣ်န့ၢ်သးမ့ၢ်နီၤ. အဃိသတးန့ၣ် မ့ၢ် Democrat သ့ၣ်တဖၣ်ကဆီၣ်ထွဲ Joe Biden ဧါ, မ့တမ့ၢ်အီၤဒ်န့ၣ် ကဆီၣ်ထွဲဝဲဒၣ် Robert F Kennedy ဧါနီၤ. မ့ၢ်တၢ်ဆိကမိၣ်တခါနီၤ. Okay, ဆူညါတဂၤန့ၣ်နီၤ, ဆူညါတဂၤဒ်န့ၣ် Asa Hutchinson နီၤ, နီၣ်ဂံၢ်ဃိးနီၤ. တၢ်ဂၤအံၤန့ၣ် အသးနံၣ်အိၣ် 72 နံၣ်လံနီၤ. ကစၢ်ဧၢနီၤ, ပှၤတဒူၣ်အံၤန့ၣ် အိၣ် 72, ယအိၣ်လီၤ 30 ဘျဲၣ်လီၤန့ၣ် ယမိၣ်သးအီၣ်ပ့ၤစ့မံလီၤလၢဟံၣ်လံ. ပှၤတဒူၣ်အံၤန့ၣ် အိၣ် 70 80 လံန့ၣ် အဘၣ်တၢ်ကဲလဲၣ်လူၤကီၢ်ခိၣ်ကီၢ်နၢ်ဘၣ်လဲၣ်နီၤ. တၢ်ကလၤဝါသ့ၣ်အိၣ်ဘှံးအိၣ်သးတကဲနီၤ. Okay နီၤ, မ့မ့ၢ်ဝဲဒၣ် Asa Hutchinson အီၤဒ်န့ၣ်နီၤ, အဝဲအသးနံၣ်အိၣ်ဝဲဒၣ် 72 နံၣ်, အကဲဒၣ် Republican တဂၤနီၤ, ဒီးအဝဲကဲဝဲဒၣ် Arkansas အ governor နီၤ. Okay, ပှၤကညီဖိလၢအိၣ်လၢ Arkansas သ့ၣ်တဖၣ် this is your governor နီၤ. အသးပှၢ်နာ်က့သ့ၣ်န့ၣ် တဆှီနီတစဲးဘၣ်နီၤ. Okay, အဝဲန့ၣ်နုာ်လီၤစ့ၢ်ကီးဝဲဒၣ်တၢ်ဃုထၢနီၤ. ဒီးဆူညါတဂၤန့ၣ် ကမ့ၢ်ဝဲဒၣ် Vivek Ramaswamy နီၤ. Vivek Ramaswamy န့ၣ် အဖျဲးဒိၣ်မးနီၤ. ယကွၢ်ဘၣ်ဝဲဒၣ် အဝဲမၤဝဲဒၣ်ဒ်သိး အလီၤဝဲဒၣ် campaign သ့ၣ်န့ၣ် ပှၤတဂၤအံၤဖျဲးမး တဲန့ၣ် ယစံးမးနီၤ. ပှၤဂၤအံၤန့ၣ် မ့ၢ်ကဲထီၣ်ကီၢ်ခိၣ်ဒ်ဂ့ၤ, ဘၣ်ဆၣ်ဒီးနသ့ၣ်ညါလၢအမဲရကၤပူၤန့ၣ်နီၤ ပှၤတဆီၣ်ထွဲကလုာ်ဒူၣ်အဂၤကဲဆိဘၣ်, ပှၤဆီၣ်ထွဲအါဒၣ်လၢကလၤဝါလီၤ, ကလၤဝါအါတက့ၢ်က vote ဒၣ်ကလၤဝါလီၤနီၤ. ဘၣ်ဆၣ်ဒီးနီၤ he's very smart နီၤ and he's young နီၤ. အဃိသတးန့ၣ် အဝဲမ့ၢ်ကဲထီၣ်န့ၣ် ကီၢ်ခိၣ်န့ၣ်ဂ့ၤနီၤ. ဘၣ်မနုၤဃိလဲၣ်, တမံၤန့ၣ် အမဲရကၤ need change နီၤ, အမဲရကၤလိၣ်ဘၣ်တၢ်ဆီတလဲစ့ၢ်မ့ၢ်နီၤ, လိၣ်ဘၣ်ပှၤလၢ အသးစၢ်လၢအတၢ်ထံၣ်သီမ့ၢ်နီၤ. နကွၢ်ဖုဖုသ့ၣ်တဖၣ်ကဲကီၢ်ခိၣ်အနံၣ် 200 သီဝံၤလံဘျဲဃၣ်ဃၣ်လံနီၤ. Okay, Vivek အီၤဒ်န့ၣ်နီၤ အဝဲအသးနံၣ်အိၣ် 37 နံၣ်ဒ်လီၤ. Oh my God, he's so young နီၤ. အသးနံၣ်အိၣ် 37 နံၣ်ဒ်လီၤနီၤ. ကစၢ်နီၤ ပှၤသးနံၣ် ကစၢ်ဖိပှၤဖျိစိညါနီၤ, ယသးနံၣ်ပှဲၤန့ၣ်အီၤ ယဖိခံဂၤန့ၣ်ဝံၤ Okay နီၤ, အဝဲသးနံၣ်အိၣ် 37 နံၣ်နီၤ, ဒီးအဝဲမ့ၢ်ဝဲဒၣ် Republican နီၤ, Republican Party တဂၤနီၤ, အဝဲ candidacy န့ၣ် confirm လံနီၤ, စံးတၢ်န့ၣ် ဘိးဘၣ်ရၤလီၤပာ်ဂၢၢ်ပာ်ကျၢၤဝဲဒၣ်လၢလံ အနုာ်လီၤဝဲဒၣ်နီၤ. ဒီးအဝဲမ့ၢ်ဒၣ် Ohio native နီၤ, အမိၢ်အပၢ်သ့ၣ်တဖၣ်မ့ၢ်ဒၣ်ပှၤဟဲလၢကီၢ် India နီၤ, ဘၣ်ဆၣ်ဒီးအဝဲမ့ၢ်ပှၤတဂၤလၢအဖျဲးဝဲဒၣ်ဒိၣ်မး, ဒီးမ့ၢ်ပှၤတဂၤလၢအဖျိထီၣ်ဝဲဒၣ်ကၠိဒိၣ်ကၠိထီစ့ၢ်ကီး, မ့ၢ်ဝဲဒၣ် CEO နီၤ, အဝဲန့ၣ် CEO တဂၤစ့ၢ်ကီးနီၤ. Okay, ဆူညါတဂၤန့ၣ်နီၤ, Chris Christie နီၤ, နီၣ်ဂံၢ် 10 နီၤ. အဝဲအံၤန့ၣ် Chris Christie ကဲစ့ၢ်ကီးဝဲဒၣ် Republican နီၤ, အဝဲအသးနံၣ် 60 နီၤ, အဝဲမ့ၢ်ဝဲဒၣ် Republican ဒီးအဝဲကဲဝဲဒၣ် New Jersey governor နီၤ. Okay, Chris Christie န့ၣ် ကဲဒၣ် New Jersey အ governor နီၤ, Republican အသးနံၣ်န့ၣ် အိၣ်ဝဲဒၣ် 60 နီၤ, နုာ်လီၤစ့ၢ်ကီးဝဲဒၣ်တၢ်ဃုထၢန့ၣ်လီၤ. ဒီးဆူညါတဂၤအံၤန့ၣ် မ့ၢ်ဝဲဒၣ် Marianne Williamson နီၤ. အိၣ် တၢ်တဂၤအံၤ မ့ၢ်ယတသ့ၣ်ညါနီတစဲးဒံးဘၣ်နီၤ. အဂၤရှဲန့ၣ် ယကွၢ် TV news channel သ့ၣ်န့ၣ် ယထံၣ်ဘူးမ့ၢ်နီၤ, ခီဖျိလၢအဝဲသ့ၣ်ကဲ governor politician ဒီးအဝဲန့ၣ် ယထံၣ်ဘူးညီနုၢ်နီၤ. ယတထံၣ်ဘူးညီနုၢ်ဘၣ်န့ၣ် အဝဲန့ၣ် Marianne တဂၤအံၤ ဒီးမုၢ်ကၢၢ်န့ၣ် တၢ်ဂၤအံၤန့ၣ် ယသ့ၣ်ညါအီၤမူနီၢ်လီၤ ခီဖျိလၢ he's popular too နီၤ, လၢအဝဲန့ၣ် စးထီၣ်လၢအ campaign မ့ၢ်နီၤ, ဒီးယသ့ၣ်ညါအီၤဒ်န့ၣ်လီၤ. Okay နီၤ, Marianne Williamson မ့ၢ်န့ၣ် အသးနံၣ်အိၣ် 70 နီၤ, ကစၢ်ဧၢနီၤ, ပှၤတဂၤ ပိာ်မုၣ်တဂၤဒ်အသးနံၣ် 70 နာ်က့ နကွၢ်စၢ်ကွၢ်နီၤ, ဖျါစၢ်ဒိၣ်ဒ်ယၤဒ်နီၤ, ဖျါစၢ်ဒိၣ်ဒ်ယၤဒ်နီၤ, အသးနံၣ် 70 နီၤ. Okay, ယသးနံၣ်အဝဲန့ၣ် 30 ဘျဲၣ်လၢယယီၢ်ဒ့ဆါနီၤ, ကိးမုၢ်နံၤဒဲးန့ၣ် ဘၣ်သးမံလီၤလဲၣ်လၢနီၤ, မ့ၢ်တဲဖိခွါစံၣ်မိၢ်မိၢ်ယီၢ်ဒ့တစဲးနီၤ, လၢ အသးနံၣ် 70 ညါ နုာ်လီၤဝဲဒၣ်တၢ်ဃုထၢဒ်နီၤ, so strong နီၤ, တၢ်အိၣ်ဆူၣ်အိၣ်ချ့ဖးဂ့ၤ ဒိၣ်တၢ်ဖးဂ့ၤညါ. Okay နီၤ. အဝဲဒ်န့ၣ်ကဲဒၣ် Democratic Party နီၤ, အဝဲ candidacy န့ၣ် confirm စံးတၢ်န့ၣ် အဘိးဘၣ်ရၤလီၤဝဲဒၣ်လံလၢအနုာ်လီၤဝဲဒၣ်နီၤ. အဃိန့ၣ် Democratic န့ၣ် အိၣ်ဝဲဒၣ်ခံဂၤဒ်လီၤနီၤ, Robert Junior တဂၤ, ဒီးအဝဲအံၤန့ၣ် Marianne Williamson တဂၤနီၤ. အဝဲဒ်န့ၣ်မ့ၢ်ဒၣ်ပှၤကွဲးလံာ်တဂၤနီၤ. အဝဲမ့ၢ်ပှၤကွဲးလံာ်တဂၤနီၤ, အသးဆူၣ်လၢအလဲၤနုာ်လီၤဝဲဒၣ်လၢ politician လၢ ကကဲထီၣ် politician လၢကျဲဒ်လဲၣ်နီၤ. ဘၣ်မနုၤဃိလဲၣ်, တၢ်လၢနကဲဝဲဒၣ်ပှၤဂဲၤထံရူၢ်ကီၢ်သဲးန့ၣ် ခိၣ်ဆူၣ်ဝါချ့မးနီၤ. Okay, ဆူညါတဂၤန့ၣ် Larry Elder နီၤ. Larry Elder န့ၣ် အသးနံၣ်အိၣ် 71 နံၣ်နီၤ. ဝ့ၢ် ပှၤတဂၤအံၤသးနံၣ်အိၣ် 71 နံၣ်နာ်က့သ့ၣ် မဲာ်သးန့ၣ် ဖျါဆီဆံဒ့နီၤ. Okay, 71 နံၣ် အကဲဒၣ် Republican စ့ၢ်ကီးနီၤ. ဒီးအဝဲမ့ၢ်ဒၣ် radio host နီၤ, political commentator နီၤ. ဒီးအဝဲမ့ၢ်ဒၣ်ပှၤ host ဝဲဒၣ် radio တဂၤနီၤ. အဃိသတးန့ၣ် you see နထံၣ်ဧါနီၤ, အမဲရကၤန့ၣ်နီၤ doesn't matter နီၤ, နကဲပှၤကွဲးလံာ်ဧါ, နကဲကၠိသရၣ်မုၣ်ဧါ, နကဲပှၤမၤစံးပှၤယဲၢ်ဧါ, နနုာ်လီၤဝဲဒၣ်လၢကီၢ်ခိၣ်တၢ်ဃုထၢသ့ခဲလၢာ်လီၤနီၤ. ဘၣ်လဲၤနုာ်လီၤကီၢ်ခိၣ်တၢ်ဃုထၢတဂၤယဲၢ်နီၤ, ကလီၤဝါမ့ၢ်ထံၣ်ဒုးဖုးဝဲသး, ဒီးပှၤတဂၤအံၤဆံးရၣ်လဲၣ်ဖုးရၣ်လဲၣ်နီၤ, ကလုၢ်ဒ်သိးဒိၣ်မုၢ်နီၢ်မးလီၤနီၤ. Okay နီၤ, အဃိသတးန့ၣ် နမ့ၢ်အိၣ်ဖျဲၣ်လၢအမဲရကၤပူၤန့ၣ် you can run နီၤ for president. ဘၣ်ဆၣ်ဒီးဝဲပတအိၣ်ဖျဲၣ်လၢအမဲရကၤဘၣ်န့ၣ် ပနုာ်လီၤတၢ်ဃုထၢတန့ၢ်ဘၣ်နီၤ. ပမ့ၢ်အဲၣ်ဒိးကဲထီၣ်ပဒိၣ်ပပှၢ်တၢ်ဃုထၢသ့ၣ် ပနုာ်လီၤသ့လီၤနီၤ. အဃိသတးန့ၣ် ပှၤကညီဖိသ့ၣ်တဖၣ် သုးဖိသ့ၣ်တဖၣ်န့ၣ် လုၢ်ဒိၣ်ထီၣ်အီၤနီၤ, ကတိၤတၢ်ဒီးအီၤဒ်သိးကီၢ်ခိၣ်ကီၢ်နၢ် မုၢ်တနံၤတဝဲန့ၣ် အဝဲသ့ၣ်ကကဲထီၣ်ဝဲဒၣ်အမဲရကၤကီၢ်ခိၣ်ဒံးနီၤ. ပှၤကညီဖိမ့ၢ်ကဲထီၣ်အမဲရကၤကီၢ်ခိၣ်ဒံးကစၢ်ဧၢနီၤ, ကနၣ်ဒံးကမုာ်ဆံးအါလဲၣ်နီၤ, တလိၣ်တဲလၢၤဘၣ်. Okay နီၤ, အဃိသတးန့ၣ် ဖိသၣ်သ့ၣ်တဖၣ်ဆံးဒံးလီၤနီၤ. ပှၤအိၣ်ဖျဲၣ်လၢအမဲရကၤရှဲန့ၣ် ကအိၣ်ဒံးဒၣ် နံၣ်ဆံဘျဲၣ်သ့ၣ်မတၤသ့ၣ်လီၤ. Okay, ကဲ ဆူညါတဂၤနီၤ, next one, Will Hurd နီၤ, Will Hurd ယတသ့ၣ်ညါအီၤစ့ၢ်ကီးဘၣ်နီၤ. Will Hurd အသးနံၣ် 45 နံၣ်, အကဲဒၣ် Republican စ့ၢ်ကီးနီၤ, အဝဲကဲဝဲဒၣ် Texas representative နီၤ, စံးတၢ်န့ၣ် အကဲဒၣ်ပဒိၣ်တဂၤလၢ Texas နီၤ, အသးနံၣ်စှၤလီၤမ့ၢ်နီၤ, အသးနံၣ်တပှၢ်ပသ့ၣ်ဘၣ်, 45 နံၣ်ဒ်လီၤ. Okay, ဆူညါတဂၤန့ၣ် Don Bunger နီၤ, Don Bunger အီၤဒ်န့ၣ် မံၤဖျၢၣ်အံၤတမျိုး ယဆိကမိၣ်သးလၢအကဲ Vietnam မံၤအီၤဒီး Okay, Don Bunger န့ၣ် he is 66 years old နီၤ, အသးနံၣ်အိၣ် 66 နံၣ်, ဒီးအကဲဒၣ် Republican စ့ၢ်ကီးလီၤနီၤ, ဒီးအဝဲမ့ၢ်ဒၣ် North Dakota Governor နီၤ, ယတထံၣ်ဘူးနီတဘျီဘၣ်, ယတကွၢ်ဘၣ်ဘူးတၢ်ကစီၣ်ဘၣ်, အကဲဒၣ် North Dakota နီၤ, North Dakota န့ၣ် ပှၤကညီလဲၤအိၣ်က့ၤဧါနီၤ, South Dakota န့ၣ် ပှၤကညီအိၣ်နီၤ, I don't know about North Dakota နီၤ, အဝဲကဲဒၣ် North Dakota အ governor နီၤ, အပဒိၣ်နီၤ, ဒီးဆူညါတဂၤန့ၣ်နီၤ Cornel West နီၤ, ဒီးအမဲဟိနီၤ, တလီၤဆီဒီးယၤဘၣ် အမဲဖီလာ်ဟိနီၤ. Okay, Cornel West ဟီဒ်န့ၣ် အသးနံၣ်အိၣ်ဝဲဒၣ် 70 နီၤ, အဝဲအ party အီၤဒ်န့ၣ် Green Party နီၤ, အဝဲ okay အသးနံၣ်အိၣ် 70 ညါနီၤ, ပှၤ 70 80 ဆဲန့ၣ် အိၣ်ဃူအိၣ်ဃဲးတကဲဘၣ်လဲၣ်နီၤ, ယဘၣ်သးလဲၤသံကွၢ် သုသူၣ်ဖှံသးညီတဘၢဘၢညါဘၣ်လဲၣ်, လံာ်တၢ်အိၣ်ဆူၣ်အိၣ်ချ့တဂ့ၤထဲသိးသုဘၣ်. Okay, အဝဲကဲဒၣ် Green Party စ့ၢ်ကီးနီၤ, Cornel West အကဲဒၣ် prominent black academic နီၤ, မ့ၢ်ဝဲဒၣ် ပှၤသူဖံးဖိနီၤ ပကတဲတၢ်လဲၣ် ပှၤ scholar ကန့ၣ်တဂၤမ့ၢ်နီၤ. ကဲ 16 ဂၤတဂၤန့ၣ် Francis Soares, Francis Soares န့ၣ် အိၣ် 45 နံၣ်, အကဲဒၣ် Republican စ့ၢ်ကီးနီၤ, တထံၣ်ဘူးအီၤနီတဘျီဘၣ်နီၤ, ဆိကမိၣ်သးလၢအကဲ ရုပ်ရှင်မင်းသား အီၤဒီး လီၤဂာ်လၢ ရုပ်ရှင်မင်းသား နီၤ. Okay, ဒီးအဝဲန့ၣ်နီၤ ကဲဝဲဒၣ် Miami Mayor နီၤ, အကဲဝဲဒၣ် Miami အ Mayor နီၤ, ဝ့ၢ်ခိၣ်တဝဲနီၤ. Okay နီၤ, Republican နုာ်လီၤဒီဒူၣ်, ကဲ 17 John Bolton, John Bolton နီၤ, ဖုဖုလၢအမဲာ်သး, ဖုဖုလၢအမဲာ်သးလီၤဂာ်လၢအအ့ၣ်ကသံၣ်နီၤ. Okay, John Bolton တဝဲန့ၣ် အသးနံၣ်အိၣ် 74 နံၣ်နီၤ, တၢ်ဧၢနီၤ, ဒီးအဝဲန့ၣ် အကဲဒၣ် Republican, အဝဲကဲဝဲဒၣ် National Security Advisor နီၤ, မ့ၢ်ဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးကူၣ်လိာ်တၢ်လၢ ထံကီၢ်တၢ်ဘံၣ်တၢ်ဘၢနီၤ, အဝဲန့ၣ်လီၢ်လၤဖးဒိၣ်ညါနီၤ. အဃိသတးန့ၣ် Rick Scott နီၤ, တဂၤအံၤနီၤ, Rick Scott န့ၣ် အသးနံၣ် 69 နံၣ်, အကဲဒၣ် Republican စ့ၢ်ကီးနီၤ, အဝဲကဲဝဲဒၣ် Florida Senator နီၤ, Rick Scott. ကဲ ဆူညါတဂၤန့ၣ် Stacey Abrams, Stacey Abrams န့ၣ် အသးနံၣ်အိၣ် 49 နံၣ်, အကဲဒၣ် Democratic နီၤ, ဒီးအဝဲမ့ၢ်ဝဲဒၣ် ပှၤ အတၢ်ဖံးတၢ်မၤန့ၣ် မတၤဒ်လဲၣ်မးတသ့ၣ်ညါဘၣ်နီၤ. Okay, ဆူညါတဂၤန့ၣ် Pete Buttigieg, Pete Buttigieg န့ၣ် အဝဲကဲဝဲဒၣ် gay နီၤ, အသးနံၣ်အိၣ် 41 နံၣ်နီၤ, အကဲဒၣ် Democratic နီၤ, ဒီးအဝဲမ့ၢ်ဝဲဒၣ် South Bend, Indiana Mayor နီၤ, အိၣ် အဝဲအိၣ်လၢ Indiana ဟီနီၤ, Indiana အ Mayor မ့ၢ်နီၤ, Pete Buttigieg အဝဲန့ၣ်နီၤ, သးနံၣ်အိၣ် 41 နံၣ်, တၢ်တဂၤအံၤနာ်က့ဖျဲၣ်စ့ၢ်ကီးလီၤနီၤ, မ့ၢ်ကဲထီၣ် Mayor သ့ၣ်ဒ် တလိၣ်တဲလၢၤဘၣ်နီၤ. Okay, 21 န့ၣ် အိ Tucker Carlson, အဝဲအီၤဒ်န့ၣ် တမ့ၢ် မ့မ့ၢ်တၢ်သ့ၣ်တဖၣ်အီၤ rumor နီၤ, စံးတၢ်န့ၣ် ပှၤတဂၤအံၤဒ်န့ၣ် တၢ်တပာ်လီၤတံၢ်ပာ်ဂၢၢ်ပာ်ကျၢၤဒံးဘၣ်နီၤ, ဒီးတဂၤအံၤစ့ၢ်ကီးန့ၣ် ပှၤတပာ်ဂၢၢ်ပာ်ကျၢၤဒံးဘၣ်, အိၣ်ဒၣ်လီၤလၢဒ်သိးပှၤတဲဝဲဒၣ်လီၤ အကနုာ်လီၤပြၢ ကနုာ်လီၤပြၢကန့ၣ်လီၤမ့ၢ်နီၤ, အဃိသတးန့ၣ် မ့ၢ်အကနုာ်လီၤတသ့ၣ်ညါဘၣ်, အဝဲန့ၣ်မ့ၢ်ဒၣ် Tucker Carlson. Okay, Liz Cheney စ့ၢ်ကီးန့ၣ် တနုာ်လီၤဒံးဘၣ်နီၤ, အဝဲသ့ၣ်တဖၣ်န့ၣ် အတနုာ်လီၤဒံးဘၣ်န့ၣ် ပက Kamala Harris န့ၣ် တစဲးအနီတစဲးဘၣ်နီၤ, အမ့ၢ်ကတိၤဂၤန့ၣ် လီၤဂာ်ဒ်သိးလၢပှၤခိၣ်နူာ်တအိၣ်ဘၣ်ဃီန့ၣ် တတဲလၢၤဘၣ်နီၤ, အကတိၤတၢ်သ့အခိၣ်အခံအမဲာ်တကၠီၣ်လိာ်သးဘၣ်နီၤ, အကဲလၢကီၢ်ခိၣ်ခံဂၤတဂၤညါ လီၤနံၤညါနီၤ. Okay နီၤ, Josh Hawley, okay, rumor စ့ၢ်န့ၣ် ပတကွၢ်လၢၤဘၣ်နီၤ, ဒီဒူၣ်နီၤ. Okay, အဃိသတးန့ၣ် ဆူညါတဘျီန့ၣ် ပကခိးဝဲဒၣ်တုၤလၢ ပှၤပာ်ဂၢၢ်ပာ်ကျၢၤဝဲဒၣ်လၢအဝဲသ့ၣ်နုာ်လီၤဝဲဒၣ်လၢ debate မးန့ၣ် ပကကွၢ်ဝဲဒၣ်နီၤ, လၢမတၤကကဲထီၣ်ဝဲဒၣ် အမဲရကၤကီၢ်ခိၣ်ဆူညါတဂၤလဲၣ်နီၤ. သုဆိကမိၣ် Joe Biden နုာ်လီၤကဒါက့ၤ ဒီး Donald Trump နာ်က့နုာ်လီၤကဒါက့ၤ, အဃိသတးန့ၣ် Donald Trump တဝဲန့ၣ် တနံၤညါအံၤန့ၣ် အဝဲလဲၤဝဲဒၣ်လၢ Iowa ဖဲန့ၣ် အဝဲလဲၤလီၤစံယိယိန့ၣ် ပှၤ support ဒီဒူၣ်လီၤ. အဃိသတးန့ၣ် အဃိသတးန့ၣ် Ohio ဘၣ်ယၤလဲၤလၢ Ohio, Ohio, Iowa နီၤ, တၢ်ခံဖျၢၣ်န့ၣ် လီၤဘူးလိာ်သး ဒ်လဲၣ်ဂ့ၤသ့ၣ်န့ၣ်နီၤ, သုကဆိကမိၣ်ဝဲဒၣ်လၢ Joe Biden ကနၢၤဧါ, မ့တမ့ၢ် Donald Trump ကနၢၤဧါလဲၣ်. ယဲယဆိကမိၣ်ဒ် အလၢ်လၢ်အိၣ်ဒီးလၢ Donald Trump တဂၤနီၤ, I don't think Joe Biden will win again နီၤ. Okay, အဝဲအံၤန့ၣ် ကမ့ၢ်ဒၣ်ပှဲၤအံၤလီၤ. တၢ်ဘျုးကိးဒံနီၢ်ဂၤဒဲးလၢသုနုာ်လီၤဒိကနၣ်ဝဲဒၣ်နီၤ, တၢ်ကစီၣ်ဝဲအံၤနီၤ, follow ဝဲဒၣ် YouTube channel လၢအမ့ၢ်ဝဲဒၣ် The Karen Post နီၤ, ဒီး follow စ့ၢ်ကီးဒၣ် Facebook page နီၤ, လၢအမ့ၢ်ဝဲဒၣ် The Karen Post နီၤ, အဝဲအံၤအမံၤနီၤ The Karen Post. Okay, like, share စ့ၢ်ကီးဒၣ် video နီၤ, စံးဘျုးသုကိးဂၤဒဲး, နၤလၢအဂ့ၤ, ယွၤဆိၣ်ဂ့ၤသုကိးဂၤဒဲးနီၤ, ထံၣ်လိာ်သးလၢ